ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တဟါညါဃီန့ၣ် ယဟဲဒိးဒံးနီၤ, ယဆိကမိၣ်န့ၣ် ယကလဲၤခိးလိာ်လၢတၢ်ဘၣ်ဒီး ယခိးတချုးလၢၤဘၣ် ယဟဲဒၣ်ဖျံးကဲးနီၤ, ဘၣ်ဆၣ်တနာ်က့ၤတလိၣ်ဘၣ်မး, ယဆိကမိၣ်ဒီးအဝဲဒၣ်ယကလဲၤ ဒိးလီၤမဲာ်ဝံၤလီၤဒီး ယခိးလံမဲာ်ချၢဒီး အချုးမဲာ်ချၢ ယကဒိးက့ၤဒံးမး ဆိကမိၣ်န့ၣ်, ယကလဲၤကွၢ်ကွၢ်တခူသၣ်မး မ့ၢ်တခူသၣ်အလီၤတလီၤဧါနီၤ, ယလဲၤဝံလဲၤဒ့တဝီဃီလီၤ, မ့ၢ်လီၤဒ်ကဒိးလိာ်လဲၤဒံးမး, ကလဲၤကလီၤဒီး ပကလဲၤကွၢ်တကိး ပှၤတကိးသ့ၣ်နီၤ, ယဟဲတုၤလၢတခူဂီၤထံးနီၤ, ယဟဲတုၤလၢတခူဂီၤထံးဒီး အဝဲကဲသးဒ်သိးလၢကတဲယၤလဲၣ်, အဝဲ တခူခိၣ်အံၤ အသၣ်အိၣ်တအိၣ်န့ၣ် တၢ်မ့ၢ်တၢ်ပျီဒီပုၢ်ဝဲၢ်သ့ၣ်နီၤ, ဟဲကွၢ်ဒီပုၢ်ဝဲၢ်ဒံး, ပှၤအံၤ လၢညါခါန့ၣ် တၢ်ခဲတ့ၢ်နီၤဒီပုၢ်ဝဲၢ်သ့ၣ်နီၤ, လၢညါခါန့ၣ်တၢ်ခဲလီၤ, ပှၤကျီလီၤက့ၤဝဲ ဒ်သိးကျီလီၤကျီဆၣ်ပနၢ်ဆၣ်, အဝဲဒၣ်ဘုၣ်ကျီဘုၣ်ပနၢ်ဖဲမး, အဝဲပကတဲယၤလဲၣ်နီၤ, တၢ်လီၤပျီလီၤ အဝဲဒၣ်ယုၢ်တအိၣ်အါလၢၤယဲၢ်ဘၣ်နီၤ, ယုၢ်ဟဲအီၣ်တၢ်တဘူၣ်ဘၣ်, မ့ၢ်အသၣ်ဃိဒုလီၤမးနီၤ, အသၣ်လီၤဖဲန့ၣ်န့ၣ် အိၣ်တတိၢ်ခံတိၢ်, တၢ်လီၤအီၣ်ဝဲဘၣ်ဒီးလါခံးဒိၣ်လါခဲးမ့ၢ်ဒိၣ်ကအီၣ်ပာ်လီၤကွၢ်န့ၣ်, အသၣ်တအါဝဲတခူခိၣ်တနံၣ်ညါ, ကွၢ်ပှၤလီၢ်ပျိၤထီၣ်, ပှၤထီၣ်ကွဲနီၤ, ပှၤထီၣ်ကွဲ, ဖုၣ်ဂီၤဝဲသ့ၣ်ခိၣ်အံၤ အဝဲ ပကတဲလဲၣ်, လၢညါခါန့ၣ် ဟဲကီးပှၢ်ယုၢ်ခိဖဲညါန့ၣ် အံၤဟဲလီၤတၢ်ဒိၣ်နီၤ, အံၤဟဲလီၤတၢ်ဒိၣ် ယုၢ်ခိဟဲလီၤတၢ်ခဲကျါဖိဒိၣ်န့ၣ်, လၢညါတၢ်တီၢ်မးနီၤ အခါဒုး, တၢ်လီၤယၤဒုးအဝဲဒၣ်, ကလဲၣ်တၢ်လီၤပျီယၤဒုးအဝဲတမၤဝဲတဒိၣ်လၢၤဘၣ်နီၤ. ပှၤဒီပုၢ်ဝဲၢ်သ့ၣ်နီၤ, ဟဲထီၣ်တုၤဖးဖီလံနီၤ, ပှၤထံယွၤဖးဒိၣ်ဒံးခါနီၤ, မ့ၢ်ခဲကီၢ်စဲးဒုး, အဲၣ်ဝဲတဒိၣ်လၢၤဘၣ်, ပှၤထံယွၤကနၣ်ဒံးခါလီၤ, ပှၤယဘၣ်ထီၣ်လူၤထးဒံးဖးယံာ်ဒံး, ပှၤ, တၢ်ဘှံးယဲၢ်ဟဲ, ဝဲ ထံတဘိန့ၣ်တဲ, မ့မ့ၢ်တၢ်ကိၢ်ခါန့ၣ်, အဝဲဒၣ်ဟဲဒိးထိၣ်မုာ်ယီၤတၢ်လီၤ, နသ့ၣ်ထီၣ်ဒိးဒံး, ကချုးဒုချုးဒံးမး ချုးန့ၣ်ချုးတယံာ်လၢၤဘၣ်, မ့ၢ်ခိးလံဒုချုးဘၣ်ဒီးကဘၣ်ခိးက့ၤယုၢ်, ပှၤတမုာ်ကိးသ့ၣ်နီၤ, ယဟဲထီၣ်တုၤလံနီၤ, ပှၤ, ယကွၢ်ကၠိဖဲဒုးတထံၣ်အသၣ်နီတဖျၢၣ်ဘၣ်နီၤ, ဘၣ်ဆၣ်တထံၣ်အသၣ်န့ၣ် ယကွၢ်တၢ်လီၢ်ဒုးဂ့ၤဂ့ၤ, ဘၣ်ယကဘၣ်ဒိးနါကၠိဒဲး ယမ့ၢ်လဲၤလဲၤဒံးတၢ်ခံးယၤလီၤနီၤ, တၢ်တခူအီၤထူၣ်အိၣ်လူၤထးန့ၣ်, အိၣ်တဘူးဂီၢ်ဘၣ်နီၤ, အဝဲယဟဲထီၣ်ဆိကမိၣ်ယကဒိးဆိ, တဖဲလီၤမး ဟးဒိးပူၤခါပူၤခါပူၤခါ, ကွၢ်တၢ်ဖဲဝဲဒၣ်အကလၢာ်န့ၣ်မးနီၤ. အဝဲဟဲထီၣ်တုၤလံထံၣ်ဘၣ် နသ့ၣ်မ့ၢ်အသၣ်တလီၤဒံးဘၣ်ဃီယၤဘၣ်ယၤ, တတဲဝဲအသၣ်မ့ၢ်ဒိၣ်ကြၢးလၢအလီၤလံမးနီၤ, မ့ၢ်တၢ်တခါဒုး, အကဲသးလၢညါ, ဟဲယုာ်ယဒ့ဖိတဂၤနီၤ, လၢအီစထြ့လယါန့ၣ်, အဝဲဟဲမံနီၤအံၤ, သ့ၣ်ကထူၣ်နီၤ အဝဲစၢလီၤစၢ, သ့ၣ်နီၣ်ဘၣ်က့ၤအီၤယဲနီၤ, လၢညါအဝဲဟဲလီၤစၢလီၤစၢ ဟဲထီၣ်အိၣ်ခိးဒိးအီထိၣ်မးနီၤ, ကဲပကွၢ်သုညါနီၤ. ပှၤဒီပုၢ်ဝဲၢ်သ့ၣ်နီၤ, ဒီးပသ့ၣ်ဒ့ဒ်မုၢ်ဘါထီၣ်လၢညါဒီး, တမီၢ်ဂီၢ်ဘၣ်, တၢ်ဘံၣ်တၢ်ကပၤမ့ၢ်ဟးတအဲၣ်, ဟးတအဲၣ်ကျၢၤသးဘၣ်နီၤ, ပှၤ လဲၤဘၣ်ဝၣ်တကိးလိာ်တခါလၢ, ဒီးလီၤဝံၤလံ နသ့ၣ်ယဆိကမိၣ်ယကခိးခးကွၢ်မးနီၤ, ဘၣ်ဒီးခိးသ့ဘၣ်ဒီးအသၣ်လီၤဒိၣ် အိၣ်ဝဲအသၣ်လီၤလံ နသ့ၣ်ယုၢ်ကျိၤအိၣ်မး, ယဘၣ်က့ၤထံၣ်လၢဝဲတဘိန့ၣ် ဆိကမိၣ်နီၤ, ယကလဲၤထီၣ်ကွၢ်ပှၤတခူလၢန့ၣ် အိၣ်ဂ့ၤတခိၣ်ခံခိၣ်ဒီး, မ့ၢ်တၢ်ကအီယၤ ယဘၣ်လဲၤကွၢ်ကွၢ်, မ့ၢ်တအီၣ်ဒီးကဘၣ်ဟးလ့ခးလ့ခးလ့ခးတၢ်ယါန့ၣ်လီၤဘၣ်ဒီး, ပအိၣ်တၢ်လိၣ်တၢ်ဘူးလဲၤထံဒီးထံသီၣ်သီၣ်ဂၤထံၣ်ဒီး ကိးသ့ၣ်, အိၣ်လၢလ့ခိၣ်, ပှၤမုၢ်ဒုး, ဘိကခံးယၤကီးနီၤဂၤနီၤ, နသ့ၣ်ပကကွၢ်သ့ၣ်ညါမးနီၤ လၢယကလဲၤထီၣ်ဂၤထံကျိန့ၣ်ဘိ နသ့ၣ်တၢ်ခံးလီၤဒုး ယတမုၢ်တကိးဒီးအဲၣ်သ့ဝဲနီၤ တၢ်ခံးနီၤ, အိၣ်က့ၤဘၣ်က့ၤကွၢ်က့ၤလၢဒၢးလီၤနီၤ, နသ့ၣ်ကလဲၤသ့ၣ်ညါနီၤ, ပှၤ ကဘၣ်တဲတကိးသ့ၣ်နီၤ ကဘၣ်ဂီၤလၢဂ့ၤတမုၢ်တကိးကိးဒံကိးဂၤနီၤ, မဟါတခီန့ၣ်, ယက့ၤလီၤလဲၤန့ၣ် ပှၤယထံၣ်တၢ်နီတမံၤဘၣ်စ့နီၤ, တဂီၤညါဃီယဟဲကွၢ်က့ၤယဒံးနီၤ, အဝဲဒၣ် ဟဲကွၢ်ဒံးဂီၤညါအဘၣ်တဘၣ်ဒုးကဲပှၤကလဲၤကွၢ်သကိးတကိးသ့ၣ်နီၤ, ပှၤတကိးသ့ၣ်နီၤ, အတဘၣ်ဘိ အတဘၣ်ဘိ, အိၣ်, တဘ့ၣ်, အတဘၣ်ဘၣ်တၢ်ဘ့ၣ်ဒုး, အိၣ်ဒီးအတတူၢ်ဖျဲးလၢယၤလီၤ, အီၣ်ဘၣ်နီၤ, နသ့ၣ်န့ၣ်, တၢ်လၢယၤလီၤဒုး, ကဘၣ်ထီၣ်တၢ်လိၣ်ဝဲကီတကဲးတကိးသ့ၣ်နီၤ, လၢကွၢ်ဝံၤမးကဒုးနဲၣ်တကိးသ့ၣ်နီၤ, အိၣ်ခ့ ပှၤတမုၢ်တကိးသ့ၣ်နီၤ, ဖဲမဟါန့ၣ်, ဟးဒိးဒိးဒံးမုၢ်ဘါလိာ်နီၤ, ဒိးမုၢ်ဘါ, ဒီးဘျဲၣ်ဒီးနီၤ ဒ့ၣ် 20 ဘျဲၣ်နီၤ, ဒ့ၣ် 20 ဘျဲၣ်န့ၣ် လ့ၣ်ခံဒုလီၤတကိးန့ၣ်နီၤ. နသ့ၣ်န့ၣ် အကဲသးယဟဲဒိးဒ်သိးတခူအီၤထံနီၤ, တခူန့ၣ် ဘၣ်ဆၣ်အသၣ်တအိၣ်ဘၣ်တၢ်န့ၣ်န့ၣ်, ဒ်သိးဟးဃုထုးအီၣ်ဝဲအသၣ်လီၤလံၤမဟိန့ၣ်, အဝဲ ကတဲလၢနီၤ အကျိၤဒုးအိၣ်ရၣ်နီၤ ယဒိးတဘၣ်ဘၣ်နီၤ, အလိၣ်လၢဘၣ်ဒီး ယဒိးလၢအဝဲဒၣ် ဘီးက့ၣ်တံၢ်ဝဲသ့ၣ်ညါဘၣ်, ယမ့ၢ်ဒိးလၢအသၣ်ဒုးဘၣ်ကအကဘၣ် နသ့ၣ်အသၣ်တၢ်ပဆဲးတသ့နီၤ, ပဆဲးတန့ၢ်လၢၤဘၣ်ဒီး အသၣ်ဃ့ဘျီ တုၤတန့ၢ်လၢၤဘၣ်နီၤ, အသၣ်ဃ့အိၣ်ပူၤတိၢ်ပူၤတိၢ်မးန့ၣ် နသ့ၣ်န့ၢ်ခံဒုဃါက့တဲနီၤ, အဝဲ ပကတဲယါလဲၣ်နီၤ, အကလၢာ်မ့ၢ်တဘျုးခွးဒံးနီၤ. ဒီး မၤတဘၣ်ဘၣ်ဒီး တၢ်ကညီကလီၤနီၤ, အဝဲတဲတသ့အမ့ၢ်ဘၣ်အတီၤဒီး ဒီဒူၣ်မ့ၢ်တဘၣ်အတီၤဒီး နီတံၢ်ယၤန့ၣ်, နသ့ၣ်ဒုး ယသးတမုာ်ဒီး မ်ယကလဲၤတလိၣ်ဒံးနီၤ, နသ့ၣ်တမ့ၢ်အိၣ်တလိၣ်ဘၣ်နီၤ, တၢ်လီၢ်အိၣ်ဘျုးလိၣ်ညါနီၤ, ထံခံတဘိနၢ်စိၤယဟဲဒိးဒံးတဘၣ်ကျီအါဘၣ်, ယဟဲဒိးကျၢၢ်လၢညါနီၤ, တနၢ်စိၤဘၣ်ကျီအါဘၣ်, ကဲနာ်က့သ့ၣ်ပကွၢ်သ့ၣ်ညါ အဝဲနီၤတကိးသ့ၣ်နီၤ, ကတဲလဲၣ်အဆိအအံၤန့ၣ် ယုၢ်ညၣ်မးနီၤ, အဝဲယုၢ်ညၣ် အဝဲအဆိလၢအဝဲဒၣ် နီၣ်တၢၢ်ဒိးနီၤ, ပှၢ်ဝဲနဘၣ်လိၣ်တဲလၢၤဘၣ်နီၤ, လၢနီၣ်တၢၢ်ဒိးန့ၣ် လီၤတံၢ်လီၤဆဲးလီၤဝဲဒုနီၤ, နသ့ၣ်တဂီၤညါဃိဒု တၢ်အီၣ်ကအိၣ်ဝဲယုၢ်ညၣ်တခါနီၤ, ဒ်သိးမူကတိၢ်အီၤနီၤ ဝံၤလီၤလၢတၢ်အီၣ်ဃိးထံနီၤ, လူၢ်ခ့ဒိးနီၤ, ဒ်သိးပှၤဒိတၢ်ဒၣ် အဝဲဒၣ်တၢ်ဟိ အဆူၣ်မီၤတၢ်လၢကစၢၢ်ချၢ တၢ်ဟိနၢ်ဟူအခိၣ်ညီနီၤ, တၢ်ဟိနၢ်ဟူအခိၣ်ညီနီၤ, မ့မ့ၢ်လၢအဝဲဒၣ် အဝဲတဂၤဖီၣ်ကဲ အဝဲဒၣ် ဆူၣ်မီၤတၢ်လၢကိးကျၢၢ်ခံ လူၢ်ခ့ဒိးကမဲာ်န့ၣ်အံၤ လူၢ်ခ့ဒိးကမဲာ်နီၤ, ပကဖီၣ်ဂ့ၤလူၢ်ခ့ဒိးကမဲာ်လၢ ချီချီမးနီၤ, ချီဘျီ ချီအဃိးလၢအထံနီၤ, အဝဲန့ၣ်ဆိကမိၣ်ဒုးကမ့ၢ်တၢ်တခါလၢအဝံၣ်ကတၢၢ်လီၤနီၤ, ကဲပကကွၢ်က့ၤလၢပအီၣ်ကဲဂီၤနီၤ, ကဲနီၤတမုၢ်တကိးသ့ၣ်နီၤ, အဝဲဒုး ပလဲၤဃုအီၣ် ပလဲၤဃုအီၣ်ဟးက့ၤတုၤနီၤ, ကတဲလဲၣ်အဝဲအံၤ ပှၢ်ဝံၣ်မးအဝဲအံၤ, အဝဲသ့ၣ် အဝဲအံၤ ယုၢ်လၢအဝဲဒၣ် ကိးတဘၣ်ယၤလဲၣ်, နီၣ်တၢၢ်ဒိးနီၤ, ပှၢ်ဝဲဒုး မ့ၢ်အတၢ်ဝံၣ်တၢ်ဘဲလိၣ်ဒုးတဲတသ့လၢၤဘၣ် တကိးသ့ၣ်နီၤ, ပှၤမ့ၢ်သ့မ့ၢ်ဘၣ်မၢမိၢ်သး မိၢ်သးမၢမၤတမုာ်ကိး ဟဲအီၣ်မ့ၢ်ဘၣ်ကိးမးလၢယၤ, အဝဲခံမံၤတမံၤအီၤဒုး ခွဲးသၣ်နီၤ ခွဲးသၣ်ဝဲ, ခွဲးသၣ် မ့ၢ်တအီၣ်လၢ အဝ့ၢ်နီၤ ဆၢခၣ်ဆၢခၣ်ပှၢ်နီၤ အီၣ်လီၤမ့ၤတပှၢ်လီၤတကိးသ့ၣ်ဝဲနီၤ, အဝဲ ကယီဒီး ဟဲအီၣ်ဘၣ်တကိးမ့ၢ်ယၤလဲၣ် တမုၢ်တကိးသ့ၣ် တၢ်ဒိးယုၢ်န့ၢ်ပှဲၤဒီး န့ၢ်ခံဒုလီၤနီၤ, လၢမုၢ်ဂီၤန့ၣ် အီၣ်မ့ၤအခါယဲလီၤနီၤ, တမီၢ်ဂီၤလံဘၣ်နီၤ. ပှၤတကိးသ့ၣ်ဧၢ, အဝဲဒုး ပှၤကအီၣ်မ့ၤဝံၤလံမး, အိၣ်ဝဲခံဂၤလီၤအီၣ်မ့ၤ, ပှၤမုၢ်တဘ့ၣ်ဆၢဖျါအိၣ်မးဝါ, ဝါတံၢ်လီၤ. ဒီးတဲမးအီၣ်မ့ၤဝံၤလံမးကီး တအီၣ်နီတဂၤဒံးမ့ၢ်ယၤ နတအီၣ်မ့ၤဧါ, အီၣ်ဝံၤလံ, နဖံအီၣ်ဝံၤလံ, နတအီၣ်မ့ၤဧါ ဖိဒါ, နကၠီဆီဒံၣ်အၢအီၣ်ဃီ, နဒုးအီၣ်မ့ၤလၢယုၢ်ညၣ်မဲာ်လၢဝ့ၢ်အီၣ်လၢဆီဒံၣ်န့ၣ် ပှၤ ကနၤကနၤတကိးသ့ၣ်, ဝံၣ်မးဝဲ, နီၢ်တၢ်ဒိး, ဒီးတၢ်အိၣ်ဃိးထံ, လၢအဝ့ၢ်လီၤဝဲဒုး, ဝံၣ် ပှၤယဖိဒိၣ်ဂၤတဲကနၤအံၤတကိးသ့ၣ်, တဲဒၣ်, အီၣ်ဘဲအီၣ်ဘဲဝဲဒုး, အီၣ်ဘဲပှၤခွဲးတၢ်အံၤ, ကနၤ အဝဲ, အဝဲဒုးမ့ၢ်တဝ့ၢ်ဒုးဆိက့ဘၢကီ, လီၤကး, တၢ်လၢညၣ်ဒၢတိၢ်ဘၣ်, မ့ၢ်, ဝါ တၢ်ပ့ၤနီၣ်တၢ်လၢမုၢ်ကီၢ်န့ၣ်, အဝဲဒၣ် အသၣ်ခံဖျၢၣ်သၢဖျၢၣ်ဒံး, အိၣ်ထီၣ်ပူၤ, အိၣ်ထီၣ်ပူၤ, ဘၣ် ဝံၤမး ဝံၤမး, ဘၣ်လဲၤပာ်ဒၢန့ၣ် အီၣ်ခုၣ်တံၢ်ဂ့ၤ နွံတံၢ်တဂ့ၤဘၣ်, ဘၣ်လီၤ, အပီၢ်ဒီးဒုးလုၢ်တံၢ်လီၤ. ဒုးလုၢ်ထံ တၢ်ဒုးလုၢ်လၢဃုဖၢပူၤန့ၣ် နဝၢ်လီၤဒုးလုၢ်အီၤ, ဒီးလၢအဟးထီၣ်ကဒီးဒုးလုၢ်အီၤသၢ, လၢအဟးထီၣ်တညီဘၣ်မ့ၢ်ဃိန့ၣ်, သ့ၣ်ညါလၢ မ့ၢ်ဒ်န့ၣ် အီၣ်လီၤခါပျၢ်နလိၣ်မ့ၢ်ယါန့ၣ်, ဘၣ်ကသံနအီၣ်တဂၤ, ဘျဲဂ့ၤယဲ, နအီၣ်တဂၤန့ၣ်, ဘၣ်ကတအီၣ်ဒီးနၤနီတဂၤဘၣ်. တၢ်အီၣ်န့ၣ် တၢ်အီၣ်န့ၣ်လၢအဝံၣ်န့ၣ် ပှၤဘၣ်အီၣ်ဝဲလီၤ. ဒီးခါပျၢ်ဒီးနအီၣ်သၢ နဘၣ်သး, ဘၣ်, ဒီးယတမၢ လၢခါပျၢ်အီၤမး တၢ်အီၣ်ဒီးတၢ်ဘၣ်ဒၢနၤသ့ၣ် ဘၣ်မိၣ်တၢ်အီၣ်ဒီးအီၣ်မးန့ၣ် အမ့ၢ်ဃီဒီး အဃီဝဲန့ၣ်, တၢ်က့ၤအမိၢ်ကနီၤ, အမိၢ်ကနီၤန့ၣ်, ဝဲဘၣ်, ကသးမၤဘၣ်မ့ၢ်, နကမၤယၤလၢ ပှၤတမုၢ်တကိးတဲနီၤ အီၣ်မ့ၤဝံၤလံနီၤ အီၣ်မ့ၤဝံၤဒုးကဘၣ်အီၣ်တဘျုးလီၤ. အီၣ်မ့ၤအီၣ်ဘၣ်ဒီးပှၢ်တဝီညါ အီၣ်မ့ၤဝံၤမးနီၤ, အီၣ်မ့ၤဒီးဝဲဒၣ်ယုၢ်ညၣ်ဒုးပှၢ်, ဘဲဘဲဝဲန့ၣ်နီၤ, ဝဲအီၣ်ဝံၤမး, နသ့ၣ်န့ၣ်ဒီးတတဲအါတဲဂီၢ်လၢၤဘၣ် ဒီပုၢ်ဒီဝဲၢ်လၢကွၢ်ယတၢ်မူနီၤ, ခရံာ်ဖိလီၤအဲၣ် ကိးဒံကိးဂၤနီၤ, မ်ကအိၣ်မုာ်ဆိးပၢၤဘၣ်လၢဟံၣ်ဖိဃီဖိ ဒီးတၢ်တံာ်တၢ်တီကွၢ်လီၤဘၣ်နသု ဒီးယွၤကဆိၣ်ဂ့ၤဘၣ် ဒီးဟံၣ်ဖိဃီဖိ သုဟံၣ်ဖိဃီဖိကိးဒံကိးဂၤဒဲးန့ၣ်, မ့ၢ်တၢ်ခါစံးဘျုးသု ယသးဒီဖျၢၣ်ညါဆၢကတီၢ်န့ၣ်လီၤ.